ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, ထါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီး အလီၤတိၢ်လီၤဆီဒုတအိၣ်ဘၣ်, ယဆိကမိၣ်ပှၤအါဂၤဒုကသ့ၣ်ညါလီၤမ့ၢ်နီၤ. တနံၤအံၤတၢ်ဂ့ၢ်တၢ်ကျိၤတၢ်ကစီၣ်အီၤဒုန့ၣ် ကမ့ၢ်ဝဲဒၣ်တၢ်ကစီၣ်ပိာ်ထွဲဘၣ်ဃးဝဲဒၣ်လၢသ့ၣ်ညါညီဒီးတၢ်ဒုးကဒီးလီၤ. သ့ၣ်ညါညီဒီးတၢ်ဒုးအံၤန့ၣ် ကမျၢၢ်လၢအဃ့ၢ်ထီၣ်တဖၣ်န့ၣ် ခဲအံၤန့ၣ် ကမျၢၢ်ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် လဲၤဃ့ၢ်နုာ်လီၤဝဲဒၣ်လၢရၤမတံ အဝဲဒၣ်အဝ့ၢ်ပူၤန့ၣ် အိၣ်ဝဲဒၣ် 3000 ဘျဲၣ်ဃၣ်ဃၣ်လံ, အဂၤ 3000 ဘျဲၣ်ဃၣ်ဃၣ်လံ. ဒီးလၢသ့ၣ်ညါညီဒီးတၢ်ဒုးအံၤန့ၣ် ပှဲၤထီၣ်ဝဲဒၣ် 4 သီတသီအံၤန့ၣ် သုးမီၤစိရိၤတကပၤနာ်က့သ့ၣ်ဂ့ၤ, ဒ်သိးအဝဲသ့ၣ်ဒုးယၤလူၢ်ဖံးယၤကိသုတလီၤတဂ့ၤအဂီၢ်န့ၣ် အဝဲသ့ၣ်စ့ၢ်ကီးတီၤဃာ်ဝဲလၢကျဲမုၢ်စုအသိးန့ၣ် အဝဲသ့ၣ်ဆှၢထီၣ်သုး အဝဲစ့ၢ်ကူးသ့ၣ်တဖၣ်လၢကလံၤကျဲတကပၤ ဟဲလီၤဝဲလၢကဘီယူၤသနာ်က့ လၢ KNLA တကပၤနာ်က့သ့ၣ်ဂ့ၤန့ၣ် အဝဲဆှၢထီၣ်သုးစ့ၢ်ကူးစ့ၢ်ကီးလီၤ. ဒ်ပသ့ၣ်ညါအသိး KNLA သုးက့နီၣ်ဂံၢ် 7 သုးရ့ၣ် 101 နာ်က့ ဟဲထီၣ်မၤစၢၤဝဲဒၣ် KNLA သုးက့နီၣ်ဂံၢ် 6 ဒီး PDF ပှၤသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်ခံခီခံကပၤလၢခီပညီန့ၣ် နၤဆှၢထီၣ်သုး ယၤဆှၢထီၣ်သုးလီၤ တၢ်ဒုးစဲးကဲထီၣ်ဝဲမ့ၢ်နီၤ. အဃိန့ၣ် တၢ်ဂ့ၢ်တၢ်ကျိၤ တၢ်ကစီၣ်န့ၣ် အဝဲတဲအဟဲသးအဂ့ၢ်အကျိၤဒ်လဲၣ်န့ၣ် တဲပၠးဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဖဲလါမးၡးအသီ 10 2024 နံၣ် လၢကညီကီၢ်တကပၤဒီး ကမ့ၢ်ဝဲဒၣ်လါမးၡး 11 သီ 2024 လၢဂီၤခီတကပၤ, လံာ်ဒုးမ့ၢ်ဝဲဒၣ်သီ 10 နံၤလၢဟါလီၤခီလၢကီၢ်မုၢ်နုာ်တကပၤန့ၣ်လီၤ. အဝဲသုးမီၤစိရိၤသ့ၣ်ညါညီဒီးဒုးယၤလူၢ်ဒီးသုးမီၤစိရိၤအစခါလၢအအိၣ်တ့ၢ်တဖၣ်အံၤန့ၣ် KNLA ဒီးသုးမုၢ်သံၣ်တဖၣ်ဒီးသုးမီၤစိရိၤအဘၢၣ်စၢၤတၢ်ဒုးစဲးကဲထီၣ်ဒံးဝဲဒၣ်ဒိၣ်ဒိၣ်မုၢ်မုၢ် အဝဲဒၣ် အဖၢမုၢ်န့ၣ်လီၤ. တဲဝဲဒၣ်နီၤ လၢတၢ်န့ၣ်အဃိနီၤ သ့ၣ်ညါညီဒီးဟီၣ်ကဝီၤနီၤ အဝဲတဘူးတယံၤ သဝီလၢအအိၣ်ဘူးဒီးရၤမတံအဝ့ၢ်တဖၣ် သဝီခဲလၢာ်ခဲဆ့ 10 ဖျၢၣ်ဃၣ်ဃၣ် သဝီဖိနီၣ်ဂံၢ် ကအိၣ်အဂၤ 3000 ဘျဲၣ်ဃၣ်ဃၣ်န့ၣ် လဲၤဃ့ၢ်နုာ်လီၤအိၣ်ကဒုဝဲဒၣ်လၢရၤမတံအဝ့ၢ်ပူၤန့ၣ်လီၤ. လၢမၠၣ်ဝတံၤအဝ့ၢ်ပူၤန့ၣ်လီၤ ကမျီမ့ၢ်နီၤ. ဒီးလဲၤအိၣ်ဝဲဒၣ်လၢသီခါဖၠၣ်ကရၢၢ်ပူၤမ့ၢ်ဂ့ၤ ဒီးကၠိကရၢၢ်ပူၤသ့ၣ်တဖၣ်န့ၣ်လီၤ. တဲဝဲဒၣ် ရၤမတံအဝ့ၢ်ပှၤဝ့ၢ်ဖိတဂၤ ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤဒ်အံၤ တဲဝဲဒၣ်မ့ၢ်နီၤ. ဖဲလါမးၡးအသီ 10 2024 ဂီၤခီ နံၤ ဂီၤခီဂီၤန့ၣ် ပှၤဟဲဃ့ၢ်နုာ်လီၤ အိၣ်ကဒုဝဲဒၣ်လၢရၤမတံအဝ့ၢ်ဟီၣ်ကဝီၤပူၤအါမးလီၤ. အါမးန့ၣ်လီၤ တဲဝဲဒၣ်မ့ၢ်နီၤ. အါမးန့ၣ်လီၤ တဲဝဲဒၣ်. တၢ်လီၢ်ဟီၣ်ကဝီၤဒ်အမ့ၢ်နီၤ ကိးဝဲဒၣ်လၢ စယၣ်ဖၠူၤကိ ဃ့ၡါ ဒီးမဲၣ်ပလဲ မဲၣ်ပလဲ သဝီတဖၣ် သဝီဖိတဖၣ် ဟဲဃ့ၢ်နုာ်လီၤဝဲလၢန့ၣ်တကပၤ ဒီးရၤမတံဝ့ၢ် ဟဲဃီၤဝဲဆူရၤမတံဝ့ၢ်တကပၤအံၤန့ၣ် ကအိၣ်ဝဲဒၣ်အဂၤ 1000 ဘျဲၣ်ဃၣ်ဃၣ်လီၤ. အဂၤ 1000 ဘျဲၣ်ဃၣ်ဃၣ်. ဒီးဆၢကတီၢ်ခဲအံၤနီၤ ယ့ၤပူၤ တၢ်လီၢ်ဒ်အမ့ၢ်ယ့ၤပူၤ အီၣ်ကၠီ ဒီးခၠီစိ ကဝီၤဒ့ဟီၣ်ကဝီၤသ့ၣ်တဖၣ်န့ၣ် ပှၤနီၣ်ဂံၢ်ဟဲတုၤအိၣ်ဝဲဒၣ်ဖဲန့ၣ် ကအိၣ်တုၤလီၤဝဲဒၣ်ဖဲန့ၣ် ကအိၣ်ဝဲဒၣ်အဂၤ 1000 ဃၣ်ဃၣ်လံ. လၢရၤမတံအဝ့ၢ်ပူၤတကပၤဒီး လၢကိးဒၣ်လၢ တမၣ်ယၤအီၤအကၠိမ့ၢ်ဂ့ၤ ဒီးတီယၤကၠီမ့ၢ်နီၤ လၢအဝဲခီပညီဖၠၣ်ကရၢၢ်တီယၤကၠီလၢတကပၤမ့ၢ်ဂ့ၤန့ၣ် ပှၤဟဲနုာ်လီၤဃ့ၢ်နီၣ်ဂံၢ်ဒုး အိၣ်ဒံးဒၣ်အဖၢမုၢ်ဟဲနုာ်လီၤဘၣ်ဖၢန့ၣ်လီၤ. ဒီးခဲလၢာ်ခဲဆ့ဒုးမ့ၢ်ပာ်ဖှိၣ်ပှၤနီၣ်ဂံၢ်ဒုးကအိၣ်ဝဲဒၣ် 3000 ဘျဲၣ်ဃၣ်ဃၣ်လံန့ၣ်လီၤ တဲဝဲဒၣ်. ပှၤရၤမတံဝ့ၢ်ဖိတဂၤစံးဘၣ်ဝဲပမၤတၢ်ကစီၣ်ဖိသ့ၣ်တဖၣ်ဒ်အံၤမ့ၢ်နီၤ တဲဝဲဒၣ် ဆၢကတီၢ်ခဲအံၤ ပှၤဘၣ်ကီဘၣ်ခဲကမျၢၢ်ထံဖိကီၢ်ဖိလၢအဟဲဃ့ၢ်နုာ်လီၤအိၣ်ဘၣ်ဃးဝဲလၢသ့ၣ်ညါညီဒီးတၢ်ဒုးကဲထီၣ်အံၤန့ၣ် တဲဝဲဒၣ်မ့ၢ်နီၤ အဝဲ လၢဒုးယၤ ဟဲဃ့ၢ်နုာ်လီၤအိၣ်ဝဲလၢရၤမတံဝ့ၢ်ပူၤတဖၣ်အံၤန့ၣ် တဲဝဲဒၣ်မ့ၢ်နီၤ အဝဲပကသ့ၣ်ညါဝဲဒၣ်လၢ အဝဲဒၣ်သုးမီၤစိရိၤအပှၤဘၣ်မူဘၣ်ဒါတဖၣ်မ့ၢ်ဂ့ၤ အပှၤဘၣ်မူဘၣ်ဒါဖဲရၤမတံဝ့ၢ်ပူၤသ့ၣ်တဖၣ် လီၤဆီဒၣ်တၢ် အဝဲဒၣ်ပှၤလၢအကဲဝဲဒၣ် ကဝီၤဒ့ခိၣ်မ့ၢ်ဂ့ၤ ယၤကွဲးမူမ့ၢ်ဂ့ၤ ဒီးပှၤလၢအကဲဝဲဒၣ်ဘၣ်ဃးလၢ အိၣ်ဝဲလၢသုးမီၤစိရိၤစုဒုၣ်စုတီၤဖီလာ် ပှၤလၢပၢတၢ်ပြးသ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်န့ၣ် တမၤစၢၤဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်တၢ်နီတမံၤဘၣ်. အိၣ်ဒၣ်တၢ်လၢပှၤဝ့ၢ်ဖိသ့ၣ်တဖၣ် ကဒဲကဒဲမၤစၢၤလိာ်က့ၤအသး ဒီးပှၤလၢအကဲဝဲဒၣ်အလိၣ်ဆ့ၣ်မ့ၢ်နီၤ ခီပညီန့ၣ် ဒ်သိးပှၤလၢအကဲဝဲဒၣ်သထ့ဖိသ့ၣ်တဖၣ် လၢ ခီပညီ company ဆံးဆံးဖိ တၢ်သူၣ်တၢ်သး ပာ်စ့စဲးကစၢ်သ့ၣ်တဖၣ် သထ့ဖိသ့ၣ်တဖၣ်န့ၣ် အဝဲသ့ၣ်ပာ်ဖှိၣ်လိာ်သးဒီးပှၤကမျၢၢ်ဖိသ့ၣ်တဖၣ် လဲၤမၤစၢၤက့ၤဝဲဒၣ်ပှၤသ့ၣ်တဖၣ်အံၤန့ၣ်လီၤ. တဲဝဲဒၣ် အိၣ်ဒၣ်သဝီဖိကဒဲကဒဲဒီး ပှၤဝ့ၢ်ဖိကဒဲကဒဲမၤစၢၤလိာ်အသးန့ၣ်လီၤ. မ့ၢ်ဘၣ်ဃးလၢသုးမီၤစိရိၤ ပှၤဘၣ်မူဘၣ်ဒါဖဲဝ့ၢ်ပူၤတဖၣ်န့ၣ် လ့ၤတက့ၤတမၤစၢၤဝဲဒၣ် ပှၤဘၣ်ကီဘၣ်ခဲသ့ၣ်တဖၣ်အံၤန့ၣ်ဘၣ်နီၤ. ဆၢကတီၢ်ခဲအံၤ ပှၤဃ့ၢ်တၢ်ဒုးတဖၣ်ဟဲဃ့ၢ်နုာ်လီၤအိၣ်တုၤလၢဝ့ၢ်ပူၤ သုးမီၤစိရိၤအပှၤဘၣ်မူဘၣ်ဒါတဖၣ်ဘၣ်ယိၣ်ဝဲလၢ ကဘၣ်မၤစၢၤ ကဘၣ်မၤပူၤဖျဲးပှၤသဝီဖိတဖၣ်အဃိ အဝဲသ့ၣ်ဟးပလဲၤအသးန့ၣ်လီၤ. တဲဝဲဒၣ် မၤစၢၤ အဝဲမၤဟးပလဲၤအသးန့ၣ်လီၤ. တဟဲကွၢ်ဘူးဝဲဒၣ် ဒီးတဟဲမၤစၢၤဝဲဒၣ်တၢ်နီတမံၤဘၣ် တဲဝဲဒၣ်. ပှၤသဝီဖိဖဲဝ့ၢ်ပူၤတဖၣ်လီၤ မၤစၢၤက့ၤပှၤဒီး ဟးရဲၣ်လီၤကျဲၤလီၤန့ၢ်အဝဲ ပတၢ်အိၣ်တၢ်ဆိးအလီၢ်မ့ၢ်ဂ့ၤ ဒီးလူၤကျဲၤန့ၢ်ပှၤတၢ်အီၣ်တၢ်အီတဖၣ်န့ၣ်လီၤ. ပှၤလၢအဃ့ၢ်တၢ်ဒုးတဂၤ တဲဝဲဒၣ်န့ၣ်န့ၣ်လီၤ. တဲဝဲဒၣ် ပှၤဝ့ၢ်ဖိတဂၤစံးဝဲ ဖဲဝ့ၢ်ပူၤ ပှၤမၤတၢ်ဖိလၢရူ ပှၤမၤတၢ်ဖိအဒူအကပၤန့ၣ် တၢ်လီၢ်ဟီၣ်ကဝီၤဖဲန့ၣ် လီၤဃိဖးလဲၢ်လီၤ. ဒီးတၢ်သူၣ်ထီၣ်ဟံၣ်သ့ၣ်တဖၣ်အိၣ်ဝဲဒၣ်လၢပှၤတအိၣ်ဆိးဝဲဘၣ်န့ၣ် အိၣ်ဝဲဒၣ်လီၤ. မ့ၢ်ဒုးအိၣ်ဝဲဒၣ်ပှၤဘၣ်ကီဘၣ်ခဲဖိသ့ၣ်တဖၣ်တစိၢ်တလီၢ်န့ၣ် အဝဲ ကဂ့ၤဝဲဘၣ်ဆၣ်သနာ်က့ ပှၤဘၣ်မူဘၣ်ဒါလၢမီၤစိရိၤ အစုဒုၣ်စုတီၤဖီလာ် လၢတၢ်သ့ၣ်တဖၣ်အိၣ်လၢအစုပူၤသ့ၣ်တဖၣ် တရဲၣ်တကျဲၤဝဲတၢ်နီတမံၤဘၣ်န့ၣ်လီၤ. အိၣ်ဒၣ်ပှၤဝ့ၢ်ဖိကဝီၤဒ့ဖိတဖၣ် ဒီးပှၤသဲထံဖိသထ့လၢဆံးသ့ၣ်တဖၣ် တိစၢၤမၤစၢၤလိာ်က့ၤသးကဒဲဒဲဒီး ဟဲဟ့ၣ်ဒုးအီၣ်ဒုးအီလီၤအသးန့ၣ်လီၤ တဲဝဲဒၣ်မ့ၢ်နီၤ. ခီပညီဒ်န့ၣ် ဒီးတနံၤအံၤ လါမးအသီ 10 တဲဝဲဒၣ် 2024, 2024 တၢ်ဒုးပှဲၤထီၣ်ဝဲဒၣ်လွံၢ်သီတသီနီၤ. တၢ်ဒုးပှဲၤထီၣ်ဝဲဒၣ်လွံၢ်သီတသီ သုးမီၤစိရိၤဒုးယၤလူၤနီၤ သ့ၣ်ငါညီဒီး သုးမီၤစိရိၤ ခမရ 357 ဒီး ကုန်သွယ်ရေးဇုန် ဒီး ခလရ 275 အစခါတၢ်လီၢ်သ့ၣ်တဖၣ်န့ၣ် KNLA ထီၣ်ခးကဒီးဝဲဒၣ်ရုၢ်ရုၢ်ဒ်အဖၢမုၢ်အဃိ သုးမီၤစိရိၤတကပၤနာ်က့ မၢလီၤအါထီၣ်အသုးစ့ၢ်ကီးလၢကလံၤကျဲတပၤ ဟဲဝဲလၢခိတဖျိဘၣ်ဒီး ဟဲဝဲလၢကလံၤကျဲတပၤ ခီပညီဟဲဆှၢဝဲလၢကဘီယူၤမ့ၢ်နီၤ. ဟဲဆှၢထီၣ်အသုးသ့ၣ်တဖၣ်လၢကဘီယူၤအိၣ်ဝဲစ့ၢ်ကီးအသိး ဒ်န့ၣ်အသိးစ့ၢ်ကီးလၢ KNLA တကပၤနာ်က့သ့ၣ်ဂ့ၤ KNLA သုးက့နီၣ်ဂံၢ် 7 သုးရ့ၣ် 101 နာ်က့ ဟဲလူၤမၤစၢၤက့ၤဝဲဒၣ် KNLA သုးက့နီၣ်ဂံၢ် 6 အသုးကျိၤပာ်ဖှိၣ်ဒီး PDF သ့ၣ်တဖၣ်လၢအထီၣ်ခးဝဲသ့ၣ်ငါညီဒီး သုးကလၢၤ သုးမီၤစိရိၤကလၢၤအံၤ ဒီးခံခီခံကပၤလၢဂံၢ်ဘါပာ်ဖှိၣ်သးဒိၣ်ဒိၣ်မုၢ်မုၢ်အံၤ သုးမီၤစိရိၤတကပၤနာ်က့ ဒ်သိးအစခါသုတလီၤတဂ့ၤအဂီၢ် ဂုာ်ကျဲးစၢးတီၣ်ခးဝဲလၢအဂ့ၤကတၢၢ် ဒီးကဘီယူၤစ့ၢ်ကီးခးလီၤတၢ်ဒိၣ်ဒိၣ်မုၢ်မုၢ် ဟဲတၢၤလီၤမ့ၣ်ပိၢ် ကိးဆၢကတီၢ်ဒဲးလၢလွံၢ်သီအတီၢ်ပူၤန့ၣ်လီၤ. ဒီးတၢ်လီၢ်အဂၤမီၤစိရိၤအသုးကလၢၤလၢအအိၣ်လီၤတဲာ်သ့ၣ်တဖၣ် ခးဃီၤစ့ၢ်ကီးကျိဖးဒိၣ်ဂီၢ်မုၢ်ဂီၢ်ပၤလီၤ. ဒ်န့ၣ်အသိးစ့ၢ်ကီး ဖဲတၢ်ဒုးကဲထီၣ်ဟီၣ်ကဝီၤ သဝီဖိတဖၣ်လၢအတသုးလီၢ်သုးကျဲ လဲၤထီၣ်တဖျိဟးဖျိ အိၣ်ခူသူၣ်ဒၣ်ဝဲလၢအဟီၣ်ကဝီၤပူၤ အိၣ်ခူသူၣ်ဝဲလၢအသ့ၣ်နီၢ်ကစၢ် ခူၣ်လီၤဃာ်ဝဲဒၣ်တၢ်ပူၤသ့ၣ်တဖၣ်န့ၣ် တၢ်အိၣ်သးတဂ့ၤလၢအဝဲသ့ၣ်ဂီၢ်ဂီၢ်ဒိၣ်ဒိၣ်မုၢ်မုၢ်ဘၣ်အဃိ ဆၢကတီၢ်ခဲအံၤ KNU ပှၤဘၣ်မူဘၣ်ဒါဒီး KNLA အပှၤလၢဟူးဂဲၤတၢ်မဲာ်ညါတဖၣ် ဒုးဘျးစဲန့ၢ်အဝဲသ့ၣ်ဒီး ပှၤဟီၣ်ကဝီၤဖိ လၢအမ့ၢ်ဝဲဒၣ် ခီပညီန့ၣ် လူမှုကယ်ဆယ်ရေးအဖွဲ့ မ့ၢ်နီၤ, ကဒီးပှၤလၢအလူၤတိစၢၤမၤစၢၤဝဲဒၣ် ပှၤဘၣ်ကီဘၣ်ခဲဝဲတၢ်ကဲထီၣ်သးလၢ တၢ် emergency တဘျီဘျီလၢ်မ့ၢ်ဂ့ၤ ကဒီးမ့ၣ်အူအီၣ်တၢ်မ့ၢ်ဂ့ၤ တၢ်ဒုးတၢ်ယၤလီၢ်မ့ၢ်ဂ့ၤ တၢ်လူၤအပူၣ်လီၤပှီၢ်မ့ၢ်ဂ့ၤ ကယ်ဆယ်ရေးအဖွဲ့ သ့ၣ်တဖၣ်န့ၣ် ဒီးဖဲန့ၣ် ပှၤသ့ၣ်တဖၣ်န့ၣ် လဲၤတိစၢၤမၤစၢၤက့ၤဝဲခီပညီဒီး ပှၤလၢ အဝဲအိၣ်တီၢ်လၢတၢ်ဒုးပျီပူၤ အိၣ်တီၢ်လၢအဟံၣ်ကရၢၢ်ပူၤသ့ၣ်တဖၣ်န့ၣ် ပှၤလူၤကွံာ်လီၤဒီးဘိ လူၤကွံာ်လီၤကျိဖးဒိၣ်ဟးတဘူၣ်ဘၣ်န့ၣ် အဝဲပှၤသုးဖိလဲၤခီထုးထီၣ်က့ၤ လဲၤခီထုးထီၣ်ဒီးပှၤအးလီၤဝဲလၢ ကယ်ဆယ်ရေး စုပူၤဒီး အဝဲပှၤသုးလီၢ်သုးကျဲန့ၣ်က့ၤ အဝဲသ့ၣ်မ့ၢ်နီၤ ဒ်န့ၣ်အသိးစ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲအံၤန့ၣ် ဘၣ်ဃးလၢဝ့ၢ်ပူၤ အဝဲ လူမှုကယ်ဆယ်ရေး နီၤ ပှၤလၢတိစၢၤမၤစၢၤတဂၤ ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ တဲဝဲဒၣ်. မ့မ့ၢ်လၢမီၤစိရိၤတကပၤဒီး လ့ၤတက့ၤတဟူးတဂဲၤဘၣ်နီၤ ဒီးဆၢကတီၢ်ခဲအံၤ မီၤစိရိၤအပှၤသ့ၣ်တဖၣ်န့ၣ် အိၣ်ဒၣ်တၢ်လၢပျံၤတၢ်ဒိၣ်မးလီၤ. တဲဝဲလၢဝ့ၢ်ပူၤနာ်က့သ့ၣ်န့ၣ် အဝဲသ့ၣ်ပျံၤတၢ်ဒိၣ်မးလီၤ. ဒီးအဝဲသ့ၣ်တဟးထီၣ်လၢတၢ်ချၢဒီး တလဲၤမၤဘူးမၤဘၣ်ထွဲအသးဒီးပှၤဘၣ်ကီဘၣ်ခဲသ့ၣ်တဖၣ်နီတမံၤဘၣ်နီၤ. ခီဖျိလၢတၢ်အစခါအဝဲၤလီၢ်ဒုးယၤအံၤန့ၣ် ဘၣ်ယိၣ်ဝဲလၢကလီၤထဲန့ၣ်တမံၤဒီး ခဲခဲအံၤန့ၣ် တၢ်သ့ၣ်ညါလၢတၢ်ထီၣ်ကဝီၤဃာ်ဝဲဒိၣ်ဒိၣ်မုၢ်မုၢ် ဒီးတၢ်ဒုးစဲးကဲထီၣ်ဝဲဒၣ်အဖၢမုၢ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ တၢ်ဒုးစးထီၣ်ဝဲဒၣ်ဖဲလါမး 7 သီ 2024 တုၤခဲအံၤန့ၣ် အဝဲလါမးအသီ 10 အနံၤလံ ဒီးပမ့ၢ်ကွၢ်လၢကညီကီၢ်တပၤဒီး ခီဃီၤဝဲလၢ 11 သီတနံၤလံမ့ၢ်နီၤ ပှဲၤထီၣ်ဝဲဒၣ် ခီလီၤဃီၤဝဲလၢ 5 သီတသီလံ ကညီကီၢ်တပၤမ့ၢ်နီၤ. အဃိန့ၣ် သုးမီၤစိရိၤအစခါလၢအမ့ၢ်ဒ်ပသ့ၣ်ညါအသိး ခမရ 355 ဒီးပၢၤကီၢ်စခါလၢသ့ၣ်ညါညီလီၤဒီး တၢ်ရှဲပျီဝံၤ အဝဲပျီပျီရှဲရှဲဝံၤလံ. ဒီးမ့မ့ၢ် အဝဲခမရ အဝဲ 356 ဒီး အသ့ၣ်ဂုၤခံလၢာ်လံစ့ၢ်ကီး, ဒီးဘၣ်ဆၣ်သနာ်က့ တၢ်ထီၣ်ရှဲပျီဝဲအဟီၣ်ကဝီၤတန့ၢ်ခဲလၢာ်ဒံးဘၣ်. လီၤဆီဒၣ်တၢ်သုးမီၤစိရိၤလၢအိၣ်တီၢ်ဝဲ ခလရ 275 ဒီးဒုးယၤလူၢ်ဒီး 357 အစခါသ့ၣ်တဖၣ်န့ၣ် ဒုးတၢ်ဒုးစဲးကဲထီၣ်ဒုးဝဲဒိၣ်ဒိၣ်မုၢ်မုၢ်လၢ KNLA သုးပာ်ဖှိၣ်တကပၤန့ၣ်လီၤ. တၢ်ဒုးစုဒီးအသိး KNLA တကပၤစ့ၢ်ကီး ခံခီခံကပၤလၢဆှၢအါထီၣ်သုးဂံၢ်ဘါအသိး ဒ်ပသ့ၣ်ညါအသိး KNLA သုးက့နီၣ်ဂံၢ် 6 PDF ဒီး KNLA သုးက့နီၣ်ဂံၢ် 7 101 သုးပာ်ဖှိၣ်အသးသ့ၣ်တဖၣ် နံၤဝဲအံၤဆှၢအါထီၣ်သုးခံခီခံကပၤဒီး တၢ်ဒုးစဲးကဲထီၣ်ဒုးဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤဘၣ်ကီဘၣ်ခဲလၢရၤမတံတကပၤစ့ၢ်ကီးမ့ၢ်နီၤ ခဲအံၤပှၤဃ့လီၤ တၢ်ဒုးကဲထီၣ်အဃိန့ၣ် လီၤဆီဒၣ်တၢ်လၢခွ့ၡါကျဲမ့ၢ်ဂ့ၤနီၤ တဲဒၣ်ဒ်သိးလၢခွ့ၡါဟီၣ်ကဝီၤမ့ၢ်ဂ့ၤ လၢအဝဲထံကိၢ်ဟီၣ်ကဝီၤလၢပၤသ့ၣ်တဖၣ်မ့ၢ်ဂ့ၤ ပှၤစံၣ်လီၤဒီဒူၣ်ဒီထၢလီၤမ့ၢ်နီၤ. ဘၣ်မနုၤအဃိလဲၣ် ကမျၢၢ်န့ၣ်ဟဲနုာ်လီၤအိၣ်လၢဝ့ၢ်ပူၤ သနာ်က့န့ၣ် တၢ်လီၢ်တၢ်ကျဲလီၤဃူလီၤဃိအိၣ် လီၤပျံၤလီၤပျီအိၣ် ဘၣ်ဆၣ်သနာ်က့ မီၤစိရိၤပှၤမူဘၣ်ဒါတဖၣ်တဟံးထီၣ်ဖီထီၣ်ဝဲမူဒါနီတမံၤဘၣ်နီၤ အိၣ်ဝဲဒၣ်လၢပှၤဝ့ၢ်ဖိကဒဲကဒဲ ခီပညီအလိၣ်ၡ့မ့ၢ်နီၤ အလိၣ်ၡ့ပၣ်ၡ့ ခီပညီဒ်သိးပှၤကဲဝဲစဲးကစၢ်သထ့ဖိသ့ၣ်တဖၣ်မ့ၢ်နီၤ ခီပညီပှၤလၢသူၣ်ထီၣ် company ဖိဆံးဆံးဖိသ့ၣ်တဖၣ်န့ၣ်ဒီး အပှၤသ့ၣ်တဖၣ်ဒီးမၤကျဲးစၢးလိာ်သး ကဒဲကဒဲဒီး လုာ်ဒူၣ်အိၣ်ဝဲဒၣ် အဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ် တၢ်လီၢ်တၢ်ကျဲသ့ၣ်တဖၣ်တူၢ်လိာ်ဝဲလီၤမ့ၢ်နီၤ, အိၣ်ဒၣ်ကမျၢၢ်ကဒဲကဒဲတိစၢၤမၤစၢၤလိာ်အသးန့ၣ်လီၤ. ခဲအံၤမ့ၢ်နီၤ, အဃိတၢ်န့ၣ် တၢ်အိၣ်သးဒ်အံၤအဖီခိၣ်န့ၣ် တၢ်ကစဲးလဲၤဒံးအသးဆူမဲာ်ညါဒ်လဲၣ် ပကကွၢ်ထံနီၤ ကမၤဒံးအသးဒ်လဲၣ်. အဃိန့ၣ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ် မီၤစိရိၤတကပၤနာ်က့ ဒ်သိးလၢအဝဲသ့ၣ်တၢ်လီၢ်တၢ်ကျဲ သုတလီၤတဂ့ၤအဂီၢ်နာ်က့သ့ၣ်ဂ့ၤန့ၣ် အဝဲဒၣ် အဝဲသုတလီၤတဂ့ၤအဂီၢ်နာ်က့သ့ၣ်န့ၣ် အဝဲသ့ၣ်မၤစၢၤလိာ်အသးစ့ၢ်ကီးလီၤ. အဃိတၢ်ဒီး ဒီပုၢ်ဒီဝဲၢ်တနီၤနီၤဒ်ထံၣ်ဝဲဒၣ်လၢ ပှၤကညီအံၤဒ်တဲဝဲဒၣ် အတၢ်တဒ်သိးလိာ်သးဒီး အဝဲ သိၣ်မှံၤသၢဖုလၢန့ၣ်ဘၣ်နီၤ, တဒ်သိးလိာ်ဝဲဒၣ်လၢ MNDAA ဒီး ကိကၢ်သဲးဘၣ် လၢန့ၣ်ဟီဒ်န့ၣ် တမံၤဒီပုၢ်ဒီဝဲၢ်မ့ၢ်နီၤ. အဝဲလၢန့ၣ်ဟီဒ်န့ၣ် ပှၤဝဲဒၣ်န့ၣ် တဖုဒီးတဖုန့ၣ် ပှၤတိစၢၤမၤစၢၤလိာ်သး ခီပညီသိၣ်မှံၤသၢဖု လဲၤလၢပှၤကညီကီၢ်စဲၣ်တကပၤဟီဒ်န့ၣ် အဝဲဒၣ်အိၣ်ဒၣ်ထဲပှၤကညီတဖုအံၤလီၤ. ပှၤကညီတဖုအံၤမးန့ၣ် အဝဲအိၣ်ဒၣ်တိစၢၤမၤစၢၤလိာ်သးန့ၣ် အိၣ်လၢစးလီၤ. မ့ၢ်နီၤ ခီပညီန့ၣ် အဝဲအိၣ်ဒၣ်လၢခဲန့ၣ် ပမ့ၢ်တဲလိၤလိၤလီၤ ပှၤလၢဃုဂ့ၤအါကတၢၢ်န့ၣ် မ့ၢ်ဝဲဒၣ် KNLA လီၤမ့ၢ်နီၤ, အါကတၢၢ်လီၤ မျးကယၤအါကတၢၢ်န့ၣ် လၢအဂၤတဖၣ်န့ၣ် ကအိၣ်ဒၣ်လၢ တဖုအကျါန့ၣ် ကအိၣ်လၢတဆံ မျးကယၤခံဆံ လၢနဖုမျးကယၤသၢဆံ ဒီးလၢတစဲးလၢတစဲးဒ်လီၤ မၤစၢၤလိာ်သးမ့ၢ်နီၤ, အဃိန့ၣ် အိၣ်ဒၣ်လၢတဖုလီၤ. အဃိန့ၣ် နဘၣ်ကွၢ်ဆၢၣ်မဲာ်ဟီဒ်န့ၣ် မီၤစိရိၤအဟီဒ်န့ၣ် ဟီၣ်ကဝီၤလီၤန့ၣ် ဟံးအိၣ်ခီၣ်တဃာ်တၢ်လီၢ်အတီၤန့ၢ်အဃိန့ၣ် နကလဲၤထိၣ်သတြီၤဒီးဟီၣ်ကဝီၤလၢတၢ်လီၢ်အဂၤ ခီပညီလၢ AA တပၤဟီဒ်န့ၣ် အဝဲသ့ၣ်အီၤန့ၣ်လၢ MNDAA မ့ၢ် AA မ့ၢ် TNLA မ့ၢ် အဝဲကလုာ်ဒူၣ်သၢဖုလွံၢ်ဖုပာ်ဖှိၣ်သးဒီးဆီသကိးဝဲဒၣ်လၢနီၤ လဲၤသးတမံၤ ဒီးလၢလၢအီၤဒ်န့ၣ် ထဲဒၣ်တဖုလီၤ. ထဲဒၣ်တဖုဒီးလၢကရၢလၢအဂၤသ့ၣ်တဖၣ်စ့ၢ်ကီးသုးမုၢ်သံၣ်ဘိ ဒီးအဝဲသ့ၣ်နာ်က့သ့ၣ် မၤစၢၤဖဲတသ့ဖဲသ့တသ့ဖဲသ့ဒ်စ့ၢ်ကီးဒ်န့ၣ်အသိးစ့ၢ်ကီးအဃိန့ၣ် သနာ်က့ ပပှၤကလုာ်ကညီဖိန့ၣ် အိၣ်ဒီးတၢ်မၤနၢၤလီၤ. အဝဲတဘၣ်ကိၢ်တဂ့ၤ ဒ်လဲၣ်အသိးလၢတၢ်သံအိၣ်ဒီးအသိးန့ၣ် အဝဲသ့ၣ်မၤဝဲလၢအဂ့ၤကျဲးစၢးလၢအဂ့ၤကတၢၢ်လီၤမ့ၢ်နီၤ. အဃိတၢ်န့ၣ် အဝဲ ပှၤလၢ ကထံၣ်ဝဲဒၣ်လၢ အဝဲပတဲလၢ negative တပၤဒီးကထံၣ်ဝဲအိၣ်, ပှၤလၢကထံၣ်ဝဲလၢ positive တပၤဒီးကအိၣ်လီၤမ့ၢ်နီၤ. တၢ်လၢ ပှၤကညီန့ၣ် အတၢ်ထံၣ်တဂၤတဂၤတဒ်သိးဘၣ်, တၢ်နၢ်ပၢၢ်တဂၤတဂၤတဒ်သိးစ့ၢ်ကီးဘၣ်မ့ၢ်နီၤ. အဃိတၢ်န့ၣ် ဒ်လဲၣ်ဒ်လဲၣ်အီၤဒ်န့ၣ် အဝဲဒၣ် တၢ်ဒုးလၢစဲးကဲထီၣ်သးအံၤဒ် ပသ့ၣ်ညါလၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤနာ်က့ဒီးသုးပာ်ဖှိၣ် ဒီးတကပၤနာ်က့သ့ၣ်န့ၣ် တၢ်ဟ့ၣ်လီၤသးဒုးအိၣ်ထီၣ်တဘျုးဂၤလံစ့ၢ်ကီး, သနာ်က့ဒီးတၢ်ဂ့ၢ်တၢ်ကျိၤတဝံၤဒံးဘၣ်, တၢ်ရဲၣ်တၢ်ကျဲၤတလဲၤသးလၢအဂ့ၢ်အဝီဒံးဘၣ်အဃိန့ၣ် တၢ်ပာ်ဖျါလီၤတံၢ်လီၤဆဲးအီၤဒ်န့ၣ် တၢ်တထုးဖှိၣ်ပာ်ဖှိၣ်ဒံးစရီဒံးဘၣ်နီၤ. အဃိဒီးပကစဲးကွၢ်ဝဲဒၣ်ခါလၢကဟဲတၢ်အိၣ်သးသ့ၣ်တဖၣ်ကလဲၤသးဒ်လဲၣ်န့ၣ်လီၤ. ဒီးလီၤဆီဒၣ်တၢ်စ့ၢ်ကီးလၢတလၢၤကီၢ်စဲၣ်ဟီၣ်ကဝီၤပူၤစ့ၢ်ကီးန့ၣ် ပသ့ၣ်ညါလၢ အဝဲဒၣ် ဘၣ်တၢ်ဟ့ၣ်ပလီၢ်ဝဲဒၣ်လၢဟီၣ်ကဝီၤလၢနပၤတဘျုးဘျီလံ ကမျၢၢ်သ့ၣ်တဖၣ်မ့ၢ်နီၤ လၢတၢ်လဲၤတၢ်က့ၤသ့ၣ်တဖၣ်ဒီး မ်ကပလီၢ်သး လၢဘၣ်ဃးဝဲဒၣ်လၢအဝဲဒၣ် အဝဲ ကျဲလၢအစံၣ်ဝဲဒၣ်လၢမီၣ်လမၠဲၣ်တဘိန့ၣ်မ့ၢ်နီၤ, ခီပညီ highway အဝဲလၢတဘိန့ၣ်မ့ၢ်နီၤ, အဝဲဒၣ် highway 80 အဘၣ်သီဝဲမ့ၢ်နီၤ, အဝဲပသ့ၣ်ညါလၢ ဝ့ၢ်တကူၣ်ဒီးယ့မ့ၢ်ဂ့ၤ ဝ့ၢ်တကူၣ်ဒီးဒဝဲၢ် ကျဲလၢတဘိန့ၣ်မ့ၢ်နီၤ, အဝဲဒၣ်ခဲခဲစ့ၢ်ကီးန့ၣ် အဝဲယ့ဘလူအဖှဲးနီၤ လၢပသ့ၣ်ညါဝဲတလၢၤအသုး လၢအထုးဖးက့ၤအသး လၢအဝဲတလၢၤ ပတဲယတလၢၤအသုးမုၢ်ဒိၣ်အကျါ လၢအထုးဖးက့ၤသးတဖု လၢခီပညီန့ၣ် အဝဲသ့ၣ်ကဒုးကဒါသုးမီၤစိရိၤတဖုမ့ၢ်ဂ့ၤ ဒီးတလၢၤအသုးလၢ အကဲဝဲတီၤလၤယဲၢ်ဖှဲးမ့ၢ်ဂ့ၤမ့ၢ်နီၤ, အဝဲတဘျုးဖှဲး အဝဲသ့ၣ်နာ်က့ဟ့ၣ်ပလီၢ်ဝဲကမျၢၢ်ထံဖိကီၢ်ဖိလံ, ဒီးခါလၢကဟဲအံၤန့ၣ် တၢ်ဒုးကဆူၣ်ထီၣ်စ့ၢ်ကီးဒီး အဝဲသ့ၣ်ဒုးပလီၢ်ဝဲမ့ၢ်နီၤ, အဃိတၢ်န့ၣ် တၢ်ဟ့ၣ်ပလီၢ်ဆိန့ၣ်မ့ၢ်တၢ်လၢအဂ့ၤလီၤ, အဝဲ တၢ်လၢကလဲၤသးဒ်လဲၣ်ဟီဒ်န့ၣ် ပကကွၢ်ဒၣ်ခါလၢကဟဲဒၣ်န့ၣ်လီၤ. အဝဲန့ၣ်တၢ်လီၢ်တဟီၣ်ကဝီၤလၢနပၤဒီး ကမ့ၢ်ဝဲဒၣ်လၢဘၣ်ဃးဝဲလၢ KNLA သုးရ့ၣ်တဆံ အဝဲဒၣ်သုးရ့ၣ်ဆံဃုဆံနွံ ဆံဃိးတၢ်ပၢဟီၣ်ကဝီၤလၢနပၤမ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, ဟါလၢအဂ့ၤကိးဂၤဒဲး တဟါညါအံၤဒုးမ့ၢ်ဒၣ်ဆဲးလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်လၢတၢ်ကစီၣ်မ့ၢ် update ဒီးအသီတဘျီကဒီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုတမံၤတၢ်ဆိၣ်ဂ့ၤသုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့မ့ၢ်နီၤ.